Hello hello, ဒီပုၢ်ဒီဝဲၢ် မိၢ်ပၢ်သရၣ်သမါ ပုၢ်ဖိဝဲၢ်ဖိ, အအံၤဒ်လၢပအိၣ်ပာ်ဒုးဂီၤခီ တၢ်ဆၢကတီၢ်မ့ၢ်ဝဲဒၣ် 8 နၣ်ရံၣ် 55 မံးနံး, ပဒီပုၢ်ဝဲၢ်လၢထံလီၢ်ကီၢ်ပူၤပာ်ဒုးတၢ်ခံးလံ, ဒီးပဒီပုၢ်ဝဲၢ်လၢကၠီၣ်တဲၣ်ကီၢ်ဒုးဘၣ်သ့ၣ်သ့ၣ်တၢ်ကခံးလံ, နာ်ဝဲလၢပအိၣ်ပာ်ဒုးဂီၤခီ, နာ်က့သးအိၣ်ဆၢဂ့ၤဆၢဝါဘၣ် ယပှၤကလုာ်ကညီဖိ လၢတၢ်တံတၢ်တီကစၢ်ယွၤတဂၤလၢအမူဒီးပၢတၢ်အစိၤစိၤဃၣ်ဃၣ်တဂၤအံၤန့ၣ် ကထီၣ်ဘၣ်အီၤပခိၣ်ပနၢ် ပပှၤကလုာ် လၢကဒဲကဒဲလၢသူၣ်ကံၢ်သးကါလိာ်သးလၢတလီၤသူၣ်ကံၢ်သးကါလိာ်သးသ့ၣ်တဖၣ် အသူၣ်ကံၢ်သးလဲပူၤဒီး အမဲာ်ကကၠီၣ်ထီၣ်အသးကအီထီၣ်လၢ ကသ့ၣ်ညါအကလုာ် ဒ်ဆၣ်ဖိကီၢ်ဖိသ့ၣ်ညါအကလုာ်အသိးန့ၣ်ဒီး ပပှၤကလုာ်ကညီဖိအံၤဒီးကသ့ၣ်ညါအကလုာ်ဒၣ်ဝဲအသိးန့ၣ်ဒီး မ့ၢ်ပတၢ်ဆၢမုၢ်လၢ် ဒီးပတၢ်ဆၢဂ့ၤဆၢဝါဘၣ် ပပှၤကလုာ်ကညီဖိန့ၣ်လီၤ. ဒီးတနံၤညါအံၤ ယနၢ်ဟူဘၣ်တၢ်ကစီၣ်အါခါ ယကွၢ်ဘၣ်တၢ်ကစီၣ်အါတီၤ ဒီး ပပှၤကလုာ်ဒ်ပတဲက့ၤအဂ့ၢ်အကျိၤ လီၤဒ်ပတဲက့ၤတသ့တဲက့ၤတဘၣ်လၢၤ ပတဲက့ၤအီၤ တဘျီဘျီန့ၣ် ပတဲတအဲၣ်ဒိးတဲဒၣ်လဲာ်ဘၣ်. ဘၣ်ဆၣ်နာ်က့ဒီး သးအိၣ်တဲဒ်အံၤ တၢ်လၢပတဲတခါန့ၣ်ဒီး ပမ့ၢ်ပှၤတကလုာ်ဃီ ပဘၣ်ဃးဘၣ်ထွဲလိာ်သး ဒီးပတၢ်ဟဲလီၤစၢၤလီၤသွဲၣ် ပတၢ်တူၢ်ဘၣ်ကီဘၣ် ပတၢ်ဆဲးတၢ်လၤ ပလုၢ်လၢ်ထူသနူ ပကျိာ်ပကျါ ပလံာ်ပလဲၢ် မ့ၢ်ဒၣ်တၢ်တမံၤဃီအဃိန့ၣ်ဒီး ပတဲလီၤ. ဒီးပတဲတၢ်ဟီန့ၣ်ဒီး အမိၢ်လံၤမိၢ်ပှၢ် ပတၢ်ပညိၣ် ပတၢ်ကွၢ်စိ ပတၢ် အခိၣ်သ့ၣ်ခိၣ်ဘိ အဂ့ၢ်ခိၣ်သ့ၣ်ဟီန့ၣ်ဒီး ကညီဖိအံၤဒီး ပမ့ၢ်ကလုာ်ဖးဒိၣ်, ပလိၣ်ဘၣ်လၢတၢ်ဃူတၢ်ဖိး ပလိၣ်ဘၣ်တၢ်အဲၣ်တၢ်ကွံလၢ တၢ်ထဲသိးတုၤသိး တကးဘၣ်မဲာ်ညါ ပှၤတကလုာ်ဒီးတကလုာ်အိၣ်ဒီးအထံအကီၢ် အိၣ်ဒီးအတၢ်ခွဲးတၢ်ယာ်ဒၣ်ဝဲ အတၢ်ပၢတၢ်ပြးဒၣ်ဝဲ အခိၣ်အနၢ်ဒၣ်ဝဲ အသုးမုၢ်သံၣ်ဘိဒၣ်ဝဲ အပဒိၣ်ပပှၢ်ဒၣ်ဝဲ ဃူလိာ်ဖိးလိာ် ဘၣ်သးလၢ ပကတဲလၢဃူလိာ်ဖိးလိာ် လဲၤထီၣ်လဲၤထီအသိးန့ၣ် ပဆၢမုၢ်လၢ် ဆၢထံၣ်ဆၢနၢ်ဟူလၢပပှၤကလုာ်န့ၣ် ကမ့ၢ်စ့ၢ်ကီးကလုာ်တဖုလၢအိၣ်ဒီးတၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်ထဲသိးတုၤသိး တၢ်ဒိသူၣ်ဒိသးလိာ်သး တၢ်မၤန့ၢ်ထံမၤန့ၢ်ကီၢ် မၤန့ၢ်တၢ်ခွဲးတၢ်ယာ်အဃိဒီးပတဲ ပတဲန့ၣ်တမ့ၢ်လၢပတဲဆါပပှၤကလုာ် ဒီးပထံၣ်ဆံးပပှၤကလုာ် ပကွၢ်တလီၤပပှၤကလုာ်တမ့ၢ်ဘၣ်. ပှၤသးပှၢ်တဲကတိၤလၢခွံၣ်ကနၣ်လၢခွီၣ်, ကသ့ၣ်ယီၤကဆီ ကဆၢယီၤကွီၢ်ကၠီၤ, ဒီး ကျိာ်သီၣ်လၢအပူၤ ပီၢ်ကူကနၣ်လၢအသဲ, ပီၢ်ကူအဒူမ့ၢ်ဆံးနာ်က့ဒီး ကနၣ်ကီးလၢအသဲ, ကျိာ်န့ၣ်အဒိၣ်နာ်က့ဒီး သီၣ်ခီဖျိလၢအကူၣ်လီၤ. ဒီးကနၣ်အီၤမ့ၢ်ထံ, ပတသးဟ့ပပှၤကလုာ်ဘၣ်, ပတသးကါပပှၤကလုာ်ဘၣ်, ပအဲၣ်ပပှၤကလုာ်အဃိပတဲ, ပဟဲအိၣ်လၢထံကီၢ်ဝဲအံၤပူၤန့ၣ်ဒီး ပမ့ၢ်က့ၤကွၢ် ပအိၣ်ဘၣ်ဒီး ပအိၣ်ဘၣ်လၢ ပတဲလၢတၢ်ကတိၤလၢအလၢာ်န့ၣ် ပအိၣ်လၢထံသဘျ့ကီၢ်သဘျ့ပူၤလံ. ဒီးတကးဒံးဘၣ် မဲာ်ညါပကဲထီၣ်ထံကီၢ်ဝဲယၤ အထံဖိကီၢ်ဖိလံန့ၣ် ပတဲ ပကဲထီၣ်လၢထံကီၢ်ဝဲယၤထံဖိကီၢ်ဖိလံ. ဒီးဘၣ်မနုၤလဲၣ် ပဘၣ်ဘၣ်မၤဘၣ်ဃးဘၣ်ထွဲလိာ်သးဒီး ပပှၤကလုာ် ပဘၣ်တဲပပှၤကလုာ်အဂ့ၢ် ပဘၣ်မၤအံၣ်မိၢ်ဆ့ၣ်ပပှၤကလုာ်န့ၣ် ဘၣ်မနုၤအဃိလဲၣ်, ပမ့ၢ်ပှၤတကလုာ်ဃီ, ပမ့ၢ်ပှၤတကလုာ်ဃီ, ဒ်အပူၤကွံာ်ထီဘိပတဲ ပပုၢ်တူၢ်ဘၣ်န့ၣ် ဒ်သိးပတူၢ်ဘၣ်, ပဝဲၢ်တူၢ်ဘၣ်န့ၣ် ဒ်သိးပတူၢ်ဘၣ်, ပအိၣ်နာ်က့လၢတၢ်လၢတၢ်ပှဲၤအလီၢ်န့ၣ် ပတမ့ၢ်ပှၤလၢပှၤပှဲၤဘၣ်. ဘၣ်မနုၤလဲၣ် ပပှၤကလုာ်ဘၣ်ဟီၣ်ဘၣ်ယၢၤဒီဒူၣ်ဒံး, ပပှၤကလုာ်ဘၣ်ကီဘၣ်ခဲဒီဒူၣ်ဒံး, ပမ့ၢ်ပှၤတကလုာ်ဃီအဃိန့ၣ်ဒီး တၢ်မၤဆါဘၣ်ပုၢ်န့ၣ် ဒ်သိးတၢ်မၤဆါဘၣ်ဝဲၢ်, တၢ်မၤဆါဘၣ်ဝဲၢ်ဒ်သိးတၢ်မၤဆါဘၣ်ပုၢ်အဃိန့ၣ် ပတဲတၢ် အဝဲန့ၣ်တၢ်ယအဲၣ်ဒိးတဲယတၢ်ဂ့ၢ်ခိၣ်တီတၢ်သ့ၣ်တဖၣ်အံၤ, ဒီးကနၣ်မ့ၢ်ထံဒီပုၢ်ဒီဝဲၢ်, ဒီးတခါ ယအဲၣ်ဒိးတဲ ပဒီပုၢ်ဝဲၢ်အိၣ်တနီၤ, တမ့ၢ်လၢပတဲဆါဘၣ်, ဟဲကွၢ်ပှၤဒီး ဟ့ၣ်ခီဟ့ၣ်နီၤတၢ်ထံၣ်န့ၣ်အဘၣ်လီၤ, အကမၣ်တအိၣ်ဘၣ်. ပှၤကညီတဂၤန့ၣ်ဒီး တၢ်အိၣ်လၢမနုၤ, တၢ်အိၣ်လၢအသူၣ်ကံၢ်သးလဲဒ်လဲၣ်န့ၣ် တၢ်အိၣ်ဖျါထီၣ်န့ၣ်ဒီး အဲၣ်ကလုာ်လီၤတံၢ်လီၤဆဲးဧါ, မ့ၢ်တအဲၣ်ကလုာ်ဘၣ်, မ့ၢ်အဲၣ်ကလုာ်လၢထးခိၣ်န့ၣ် တၢ်အိၣ်ဖျါထီၣ်န့ၣ် ပထံၣ်ဒီးပသ့ၣ်ညါလီၤ. ဒီးပထံၣ်ဘၣ်လၢပဒီပုၢ်ဝဲၢ်အိၣ်တဂၤလၢပပာ်လီၤလၢ YouTube channel ပူၤန့ၣ် ထီဘိအဝဲဟး comment ပှၤ ယလူၤကွၢ် ကယဲၢ်မ့ၢ်ပှၤကညီလၢအတဲလီၤတၢ်လၢ social media လၢ YouTube ပူၤန့ၣ်ဒီး အါတက့ၢ်လၢအ comment ဝဲအတၢ်ဒီး သီၣ်ဝဲတကျးဒၣ်တကျးဒၣ်လီၤ. ပှၤတဂၤန့ၣ်ဒုး တဲဝဲသးအိၣ်သုးက့ယဲၢ်က့ၤ ကိးလီၤသးလၢပှၤသုးက့ယဲၢ်ဖိက့ၤ, ဒီးအ YouTube channel အ YouTube န့ၣ်တပာ်လီၤတၢ်နီတမံၤဘၣ်, ဒီးအဝဲနနုာ်လီၤကွၢ်တၢ်တန့ၢ်ဘၣ် ဘျီးတံၢ်ဃာ်ဝဲဒၣ်. နာ်က့ ပှၤလၢအဂ့ၤတဂၤန့ၣ် အလီၢ်တအိၣ်လၢဘၣ်ဘျီးတံၢ်ဃာ်ဝဲအ YouTube channel ဘၣ်. ပဝဲဒၣ်ပတ block တံၢ်ဃာ်ဘၣ် ပအိးထီၣ် comment ဒီးအဝဲကွဲးလီၤဝဲဒၣ် အ YouTube ဖျၢၣ်န့ၣ်ဒီးကွဲးဝဲဒၣ်လၢ ဖါဘျံးဧါ, BREE, BRE သဘျံးလီၤ, PH, PH ဖါ, BL, BREE ဘျံး ဖါဘျံးဧါ ကွဲးဒၣ်, ဒီးပှၤတဂၤန့ၣ်န့ၣ် အဝဲ comment တၢ်န့ၣ် အါတဲလၢ အဲၣ်ဒိးမၤသံတၢ် အဲၣ်ဒိးမၤဆါတၢ် အဲၣ်ဒိးကူပှၤကီၢ်, ဒီးတဲဒၣ်လၢ သုအိၣ်လၢထံဂၤကီၢ်ဂၤ သုတဲလီၤတၢ် သုမ့ၢ်က့ၤလီၤန့ၣ်ဒီး ပကမၤသုလၢတခွဲဆၣ် ပကဘျးလီၤစဲၤသု ပကကူးသုကိာ်ဘိ ဒီပုၢ်ဒီဝဲၢ် တၢ်ပမ့ၢ်ပျံၤလီၤတၢ်ဝဲန့ၣ်န့ၣ်ဒီး ပတတဲလီၤတၢ်လၢ social media ဘၣ်. ဒီးပတဲလီၤတၢ်န့ၣ် တမ့ၢ်လၢပတဲဆါပပှၤကလုာ်ဘၣ်. ပပှၤကလုာ်န့ၣ် မ့ၢ်ကနၣ်ပတၢ်စံးတၢ်ကတိၤ မ့ၢ်လီၤတံၢ်လီၤဆဲး မိၢ်ပၢ်ခိၣ်နၢ် သူၣ်က့သးပှၢ် သရၣ်သမါခဲလၢာ်ခဲဆ့န့ၣ် မ့ၢ်ကွၢ်ပတၢ်တဲ ပတၢ်ပူၣ်တၢ်တဲ ပတၢ်စံးတၢ်ကတိၤန့ၣ်ဒီး ပတၢ်မုၢ်လၢ်ကွၢ်စိဒ်လဲၣ် ပတၢ်မိၣ်န့ၢ်သးလီဒ်လဲၣ်န့ၣ်ဒီး ကြၢးလၢ မ့မ့ၢ်ခိၣ်နၢ်မိၢ်ပၢ်သရၣ်သမါလၢအဃံးတၢ်ဘျဲးယူၢ်တၢ်နုာ်ဒီး ပှၤတဂၤတဲတၢ်န့ၣ် အတၢ်မုာ်တၢ်ကွၢ်စိဒ်လဲၣ်န့ၣ်ဒီး ကြၢးသ့ၣ်ညါဝဲလီၤ. မ့ၢ်ဝဲပဝဲပတဲတၢ်န့ၣ်ဒီး ပတၢ်ပညိၣ် ပတၢ်ကွၢ်စိ ပတၢ်မုၢ်လၢ်န့ၣ် ပတဆၢထံၣ်ပပှၤကလုာ်ဘၣ်ဖှီၣ်ဘၣ်ယာ် တစိၤဘၣ်တစိၤ တစိၤဘၣ်တစိၤဘၣ်. ဆၢကတီၢ်ဘၣ်လၢစိၤခဲန့ၣ် စိၤလဲၤထီၣ်လဲၤထီ, နမၤတၢ်ကိးမံၤဒဲးအိၣ်ဘၢဝဲတသ့လၢၤဘၣ်. ဒီးနမၤဘၣ်ပုၢ်န့ၣ်ဒီး ဝဲၢ်သ့ၣ်ညါဝဲ, နမၤဘၣ်ဝဲၢ်န့ၣ် ပုၢ်သ့ၣ်ညါဝဲ, တၢ်ဆၢကတီၢ်ခဲတဒ်သိးလၢညါဘၣ် ပတဲကန့ၣ်. ဒီး ပကြၢးကီးလၢကညီဖိအံၤ ဃုန့ၢ်က့ၤကီးတၢ်အဆၢတခါလၢ တၢ်ဃူတၢ်ဖိးအကျဲဒီး ပုၢ်မ့ၢ်မးဒီး ပုၢ်ဆီလီၤကီးတကဲး, ဝဲၢ်မ့ၢ်ကမၣ်ဒီး ဝဲၢ်ဆီလီၤကီးကဲး, ပုၢ်မ့ၢ်ကမၣ်ဒီး ဝဲၢ်တဲဒီး ပုၢ်ကနၣ်, ပုၢ်မ့ၢ်ကမၣ်ဒီး ဝဲၢ်တဲဒီး ပုၢ်ကနၣ်, ဝဲၢ်ကနၣ်, ဒီးတၢ်ပျၢ်လိာ်တၢ်ကမၣ်န့ၣ် မ့ၢ်ဒၣ်တၢ်တခါလၢမၤလၢထီၣ်ပှဲၤထီၣ်က့ၤတၢ်မိၣ်န့ၢ်သးလီလၢတၢ်လၢတၢ်ပှဲၤအကျဲ ပတဲကန့ၣ်, တမ့ၢ်လၢပတဲလၢသူၣ်က့ၣ်သးကါလိာ်သး, နတဲန့ၢ်ဂၤန့ၢ်ဂၤနးတမုာ်, တဲန့ၢ်ဂၤန့ၢ်ဂၤဆိၣ်, တဲန့ၢ်ဂၤန့ၢ်ဂၤထု, ပပှၤကလုာ်အံၤ နမ့ၢ်က့ၤကွၢ်တၢ်အိၣ်ဖျါလၢ social media ခဲအံၤန့ၣ်ဒီး ယၤတဂၤယတၢ်ကွၢ်ယတၢ်ကနၣ်န့ၣ်ဒီး ယလူၤဆဲးကွၢ်က့ၤလၢ ပှၤတၢ်ကစီၣ်တခါဘၣ်တခါန့ၣ်ဒီး ပပှၤကလုာ်ကဒိးန့ၢ်တၢ်ဆိၣ်ဂ့ၤ, ဒီးကဒိးန့ၢ်တၢ်ဘျုးတၢ်ဖှိၣ်အံၤန့ၣ်ဒီး ကီဝဲခဲဝဲဒိၣ်မး, ဘၣ်မနုၤကီဝဲခဲဝဲဒိၣ်မးလဲၣ်, တၢ်ပာ်ထီၣ်ထီသးတခါအံၤန့ၣ်ဒီး အိၣ်ပှဲၤဆူၣ်လၢ်လၢ ပှၤတဂၤဘၣ်တဂၤပူၤ, ဒီးတၢ်သ့ပျၢ်လိာ်သးတၢ်ကမၣ်န့ၣ် တပီကဲဘၣ်တပီန့ၢ်ဘၣ်. အဃိသတးန့ၣ်ဒီး ပမ့ၢ်က့ၤကွၢ်ဒ်သိးလၢကီၢ်လၢပဟဲအိၣ်အပူၤန့ၣ်ဒီး ပမ့ၢ်က့ၤကွၢ်လၢခိၣ်နၢ်လၢ တၢ်ဂ့ၢ်လိာ်ဘှီလိာ်လၢတၢ်ကထီၣ်ခိၣ်ထီၣ်နၢ်ခဲအံၤ တၢ်ဖ့ၣ်ဆၢဖ့ၣ်ကါလိာ်သးဆၢကတီၢ်ခဲန့ၣ်ဒီး နမ့ၢ်ကနၣ်ကွၢ်ပပှၤကလုာ်ဒ်သိး ပုၢ်ဖိဝဲၢ်ဖိန့ၣ်တဲဝဲအါမး ပထံၣ်ဘၣ်လၢ ပဒီပုၢ်ဝဲၢ်မုၣ် လၢ Canada တဂၤန့ၣ် အဝဲတဲဝဲဘၣ်ဃးထံဂ့ၢ်ကီၢ်ဂ့ၢ်ထီဘိယကနၣ်တၢ်, ဒီးပှၤတနီၤနီၤန့ၣ်တဲဆူးတဲဆါအိၣ်ဒံးဂၤဒိၣ်, ဒီးပမ့ၢ်က့ၤကွၢ်ဒ်သိးပဒီပုၢ်ဝဲၢ် ပသရၣ်ဘျူးတဲလီၤ ပှၤတဲဆါအိၣ်, ပဒီပုၢ်ဝဲၢ်မုၣ်စကဲမူတဲ ပှၤတဲဆါအိၣ်, YouTube channel လၢအပၢၢ်ထီၣ်တဖျၢၣ်ဘၣ်တဖျၢၣ်န့ၣ် ပပှၤကလုာ်တနီၤန့ၣ်တဲသးလီကီထံသးလီကီကီၢ်, တၢ်ထီဘိယတဲလံ တၢ်လၢပှၤကညီန့ၣ်တဲသးအဲၣ်လိာ်သးန့ၣ် ဒ်သိးတၢ်အုၣ်ဘၣ်ထွံလီၤ. မၤစၢၤလိာ်သးဒ်သိးတၢ်အုၣ်ဘၣ်ထွံလီၤ. တၢ်အုၣ်တဒုဘၣ်အတကိးဘၣ်ထွံဒီး တဲဝဲသးလဲၤမၤစၢၤဝဲ လဲၤတဒုအထီၣ်ထုဖုခိၣ် လဲၤခံဒုအထီၣ်ထုဖုခိၣ်, ဘၣ်န့ၣ်ဒီး ထုဖုဒီးပှၤအိၣ်လၢထုဖုဂၤဒီး အဖီလာ်တဂၤဒီးနးဝဲန့ၣ်, အဃိသတးန့ၣ် သုတမ့ၢ်တၢ်ဒ်န့ၣ်တဂ့ၤမး ကညီဖိ တၢ်ဆၢကတီၢ်ဝဲပတဲပမုၢ်လၢ်ကွၢ်စိန့ၣ်ဒီး ပလီကီကီလၢပပှၤကလုာ်န့ၣ် ကအိၣ်ဒီးထံအိၣ်ဒီးကီၢ် ကအိၣ်ဒီးတၢ်ခွဲးတၢ်ယာ် ခိၣ်နၢ်အိၣ်လံ, သုးမုၢ်သံၣ်ဘိအိၣ်လံ, တၢ်ပၢတၢ်ပြးအိၣ်လံ, ဘၣ်မနုၤဃိပၢတသ့ပြးတသ့လဲၣ်. နမ့ၢ်က့ၤကွၢ်ထံက့ၤတၢ်အိၣ်သးတၢ်အိၣ်ဖျါထီၣ်န့ၣ်ဒီး အိၣ်ထဲတၢ်ပာ်ဒံးပာ်ကမၣ် တၢ်ပာ်ထီၣ်ထီသး တၢ်တအဲၣ်ဒိးဆီၣ်လီၤသး, တဂၤဂၤလၢတအဲၣ်ဒိးဆီၣ်လီၤသး, နစုကဝဲၤအိၣ် ယစုကဝဲၤအိၣ် နဘူၣ်ယၤယဘူၣ်နၤ, ကျဲတဘိန့ၣ်န့ၣ် မ့ၢ်ဒၣ်ကျဲလၢအဒုးအိၣ်ထီၣ်ဝဲတၢ်ခွဲးတၢ်ယာ်ဒီး ကျဲတဘိန့ၣ်မ့ၢ် ကျဲလၢအတဆၢနၤဆူဖီတၢၣ်နီတဘျီဘၣ်. ဃုက့ၤတၢ်အဆၢတခါလၢပပှၤကလုာ်အံၤ ဘၣ်မနုၤဃိကျဲတဘိအံၤ ဃူလိာ်ဖိးလိာ်သးတသ့လဲၣ်, ပျၢ်လိာ်သးတၢ်ကမၣ်ဒဲး, ဒီးပဝဲပကဲလၢဝဲၢ်ဒီး ပကဘၣ်ထံၣ်တၢ်ထီန့ၢ်ပုၢ်, ပုၢ်အတၢ်ထံၣ်မ့ၢ် ဖုၣ်ဒီးဝဲၢ်အတၢ်ထံၣ်ကဘၣ်ထီ, တမ့ၢ်ဒ်န့ၣ်ဒီး ပုၢ်အတၢ်ထံၣ်တအိၣ် ဝဲၢ်အတၢ်ထံၣ်တအိၣ်, နဘူၣ်ယၤယဘူၣ်နၤဒီးပထိယၤယထိနၤလီၤ. အဃိသတးန့ၣ် သုတမ့ၢ်တၢ်ကါန့ၣ်တဂ့ၤနီၤ. အဃိသတးန့ၣ်ဒီး တနံၤညါအံၤန့ၣ် ယအဲၣ်ဒိးတဲဒၣ် ယအဲၣ်ဒိးတဲ ယတၢ်ကတိၤန့ၣ်ဒီး လီၤဆီဒၣ်တၢ်ယဒီပုၢ်ဝဲၢ်တဂၤလၢယတဲတ့ၢ်မုၢ်ကၢၢ်န့ၣ်လီၤ. တမ့ၢ်ယသးဟ့နၤဘၣ်, ဒီးပစံးဘျုးနၤဒိၣ်မးလၢနကွၢ်စၢၤပှၤ ပတဲလီၤတၢ်ဒီးနကွၢ်နဟ့ၣ်ဂံၢ်ဘါလီၤ. နာ်က့န့ၣ်ဒီး ကွၢ်နီၣ်ကွၢ်ယမဲာ်သး ယကပျံၤတၢ်န့ၣ်ဆိကမိၣ်တဂ့ၤ. ပအိၣ်ဖျဲၣ်ဒီးလၢပှၤကသံဂီၢ်ကိးဂၤဒဲးလီၤ. နတၢ်မ့ၢ်တၢ်တီပတလိၣ်ဘၣ်ပျံၤဘၣ်. အဝဲပတဲတၢ်န့ၣ် ပတတဲလၢ ပပှၤကလုာ်တကျၢတခီ ခိၣ်နၢ်တကျၢတခီ ပတတဲနီတဘျီဘၣ်. ဒ်သိးလၢပတဲပသုးရိၣ်မဲခိၣ်ကျၢၢ်ခံဖုဘီသ့ၣ်ဂ့ၤ, ပဖုယီၢ်န့ၣ်ဂ့ၤ, ဖုကွဲၤထူဝ့သ့ၣ်, ဖုရီယီၢ်ခ့ၣ်ဂ့ၤ, ဖုအီၣ်မီၣ်အ့ဂ့ၤ, အတဂၤ ဖီဒိၣ်ဂ့ၤ, တီနံဂ့ၤ, အဲၣ်နၤဂ့ၤ, တဂၤဂ့ၤတဂၤဂ့ၤန့ၣ် တၢ်လၢပတဲန့ၣ် ပမ့ၢ်ပှၤကညီ ပသးကဘၣ်ဆး, မ့မ့ၢ်ပှၤကညီ ပပှၤကလုာ်ဘၣ်လီၤမုၢ်ပြံပြါလၢထံကီၢ်, လီၤဂာ်ဒ်ပခိၣ်ပနၢ်တအိၣ်, လီၤဂာ်ဒ်အပဒိၣ်ပပှၢ်တအိၣ်, လီၤဂာ်ဒ်အသုးမုၢ်သံၣ်ဘိတအိၣ်, လီၤဂာ်ဒ်ထိၣ်မံၤဆီမံၤ, ပှၤကလုာ်ဂၤဘၣ်ဟံး ပှၤကလုာ်ဂၤဘၣ်ဒုးကဲလၢအထံဖိကီၢ်ဖိလီၤဒီး မၤတၢ်လၢပှၤထံပှၤကီၢ်လီၤ ပှၤဃ့ထဲ ပှၤဟံးထဲအံၤလၢ ပှၤထံပှၤကီၢ်ဒိၣ်ထီၣ်ဒီး ပဝဲပထံပကီၢ်ဟီဒီး ပမၤပအဲၣ်ဒိးပကမျၢၢ်စံၣ်ထီၣ်ဝံၤ, အဲၣ်ဒိးပကမျၢၢ်ဟးထီၣ်ဝံၤ, ပကအဲၣ်ဒိးအိၣ်ထဲမိၢ်ထဲပၢ်, ကျဲဝဲန့ၣ်န့ၣ် အဖျါဝဲကန့ၣ်အဃိပတဲတၢ် ထံဂၤကီၢ်ဂၤကီ ဟဲအိၣ်လၢပှၤထံပှၤကီၢ်တကးဒံးဘၣ်, ပှၤကၠီလၢပှၤထံပှၤကီၢ်လံ ပှၤလီကီလံ, ဟးကဲထီၣ်လံပှၤထံဖိကီၢ်ဖိလံန့ၣ် လီကီဒံးထံလီၢ်ကီၢ်ပူၤ လီကီဒံးခိၣ်နၢ်ဒံးတဲဒ်န့ၣ်နဘၣ်, အနီၢ်နီၢ်မ့မ့ၢ်ခိၣ်နၢ် သူၣ်က့သးပှၢ်လၢအသူၣ်ခု ပှၤဂဲၤထံဂဲၤကီၢ်လၢအမဲာ်ကၠီၣ်သး အကဘၣ်သးခုအီၤ အပှၤကလုာ်လဲၤတုၤလၢထံဂၤကီၢ်ဂၤဒၣ်လဲာ်န့ၣ် အတၢ်တသးပ့ၤနီၣ်ဒံးဘၣ် သးအိၣ်ဒံးအပှၤကလုာ်, သးအိၣ်ဆီၣ်ထွဲဒံးအသုးမုၢ်သံၣ်ဘိ သးအိၣ်ဟ့ၣ်ဂံၢ်ဘါဒံးအခိၣ်နၢ် သးအိၣ်ပာ်ဖျါဒံးတၢ်လၢအတူၢ်ဘၣ်ကီဘၣ်ဝဲ တၢ်အိၣ်လၢအသးကံၢ်ပူၤဒီး မ့မ့ၢ်ခိၣ်နၢ်လၢအသူၣ် အမၤတၢ်လၢသူၣ်ကၠီၣ်သးကၠီၣ်သူၣ် သးအိၣ်ထံသးအိၣ်ကီၢ်န့ၣ် အကဘၣ်သးခုကွံာ်ဒီးအပှၤကလုာ်လၢလဲၤအိၣ်ထံဂၤကီၢ်ဂၤ အမဲာ်ကၠီၣ်သးအီၤလၢ ကတိၤက့ၤအထံဂ့ၢ်ကီၢ်ဝီ ကတိၤဖျါထီၣ်က့ၤအတၢ်မိၣ်န့ၢ်သးလီ ဒီးဆီၣ်ထွဲမၤစၢၤက့ၤတၢ်န့ၣ် ခိၣ်နၢ်လၢအမ့ၢ်သးမၤန့ၢ်ထံမၤန့ၢ်ကီၢ် အကဘၣ်သးခုဝဲတခီ, အလီၢ်တအိၣ်လၢအထံၣ်အၢထံၣ်သီ အထံဖိကီၢ်ဖိလၢအတဲလီၤတၢ်ဘၣ်. ပတဲလီၤတၢ်န့ၣ် တမ့ၢ်ပသးဟ့ပခိၣ်ပနၢ်ဘၣ်. ပအိၣ်လၢပှၤထံပှၤကီၢ်န့ၣ် အမ့ၢ်ဒၣ်ကယဲၢ် ပတၢ်ခွဲးတၢ်ယာ်အိၣ်လၢပှဲၤလီၤ. ဘၣ်ဆၣ်နာ်က့န့ၣ် ပပှၤကလုာ်လၢတအိၣ်ဒီးတၢ်ခွဲးတၢ်ယာ်လၢပှဲၤန့ၣ် ဂီၢ်မုၢ်ဂီၢ်ပၤဒံး တနီၤကျါအံၤ ကီၢ်ဘၣ်မ့ၢ်တတၢၢ်ပံာ်န့ၣ် လီၤဒ်သိးလၢတၢ်အိၣ်ညါအိၣ်န့ၣ် ပဆဲးကီးဒ်သိးလၢပသံၣ်ဧါ, ဒ်သိးလၢဝ့ၢ်တကူၣ်ဧါ, ဒ်သိးလၢတီအူဧါ, ဒ်သိးလၢတၢ်လီၢ်တတီၤတီၤလၢက့ပနါ, လၢပကိဧါ, တၢ်ကန့ၣ် ပဆဲးကျိး ပတဲကျိး ပတဲသကိးဘၣ်တၢ်အိၣ် တနီၤကျါန့ၣ် နးတချုးကမၤအီၣ်ဆၣ်န့ၣ် ပငါဒၣ်တနံၤတကလး တနံၤတကလး နဟဲက့ၤပှ့ၤအီၣ်ဟုသးန့ၣ်လၢအတလီလီၤ. အဃိသတးန့ၣ်ဒီး ကဒီးဒီး အဃိသတးန့ၣ် တၢ်လၢပတဲန့ၣ် ပတသးဟ့ပခိၣ်ပနၢ်ဘၣ်. ထံဖိကီၢ်ဖိ မုၢ်လၢ်ဝဲလၢ အကဒိးန့ၢ်တၢ်ခွဲးတၢ်ယာ် ကဒိးန့ၢ်ထံဒိးန့ၢ်တၢ်သဘျ့ အဝဲန့ၣ်န့ၣ် ပတဲတၢ် ပတဲတၢ်န့ၣ်ဒီး ပှၤတနီၤနီၤတဲလီၤ နမ့ၢ်ဟဲက့ၤလီၤလၢကီၢ်သူလ့ၤပူၤန့ၣ် ဟဲက့ၤလီၤလၢ KNU ကကူနကိာ်ဘိ KNU ကဘျးလီၤက့ၤနၤလၢတခွဲလိၤ, ဒီး KNU ကမၤတၢ်လၢကလုာ်ဂီၢ်မ့ၢ်ဧါ, KNU ကဘၣ်အၢယၤတုၤလၢကဘၣ်ဟးဘျးလီၤက့ၤအပှၤကလုာ်လၢ တၢၢ်လိၤကဘၣ်ဒုးလီၤ ကတၢၢ်လီၤလၢဃိၣ်လိာ်ကျိပူၤန့ၣ် ပမ့ၢ်က့ၤကွၢ်န့ၣ် ပကွဲးလီၤ comment အိၣ်ဒီဒူၣ်, နမ့ၢ်တဲလီၤတၢ်န့ၣ် သုအိၣ်လၢထံလၢကီၢ်ချၢ သုတဲလီၤတၢ် သုဟဲက့ၤန့ၣ် KNU ကတၢၢ်လီၤသုလၢဃိၣ်လိာ်ကျိပူၤ, KNU ကတၢၢ်လီၤသုသုမှဲကျိပူၤ, KNU ကဘျးလီၤက့ၤသုလၢတခွဲ, ဒီးန့ၣ် KNU ခါ အတၢ်စံၣ်စိၤအၢရၤလဲၣ် ကဘၣ်မၤပှၤကလုာ် အပတီၢ်န့ၢ်န့ၣ်ညါန့ၣ် ပှၤကွဲးတၢ်ကျါန့ၣ်ဒီး အနီၢ်နီၢ်န့ၣ် KNU န့ၣ် တမ့ၢ်လၢပတဲဆါဒီးပပတြၢၤယံၤဘၣ်. ပှၤက့ၤအိၣ်လၢထံချၢကီၢ်ချၢ ပှၤက့ၤပှၤဟဲ ပှၤက့ၤပှၤဟဲ KNU တဘျးလီၤက့ၤနီတဂၤဘၣ်. KNU တတၢၢ်လီၤလၢဃိၣ်လိာ်ကျိနီတဂၤဘၣ်. KNU တတၢၢ်လီၤလၢသုမှဲကျိနီတဂၤဘၣ်. မ့ၢ်တဲဝဲတထံၣ်န့ၣ် ပှၤတနီၤနီၤန့ၣ် အိၣ်လၢထံလၢကီၢ်ချၢ အကက့ၤန့ၣ်ကပျံၤက့ၤတၢ် လၢ KNU န့ၣ် မ့ၢ်ကရၢတဖုလၢ အမၤနၢ်ကၠိအထံဖိကီၢ်ဖိ မၤနၢ်ကၠိအပှၤကလုာ် KNU န့ၣ်ဒီး တမ့ၢ်ကီလၢအအၢလၢအပတီၢ်တုၤလၢ အထံဖိကီၢ်ဖိလၢထံချၢကီၢ်ချၢတဲလီၤတၢ်က့ၤ တၢၢ်လီၤလၢသုမှဲကျိ တၢၢ်လီၤလၢဃိၣ်လိာ်ကျိ ဘျးလီၤက့ၤလၢတခွဲလိၤ ကန့ၣ်ဒီး ယတနၢ်ဟူဒံးဘၣ်မး. နာ်က့နမ့ၢ်က့ၤကွၢ်လၢတၢ် comment ဒီး ပှၤတနီၤဒီးကွဲးလီၤဝဲမျိုးမျိုး နမ့ၢ်က့ၤန့ၣ် KNU ကမၤနၤကန့ၣ် KNU ကမၤနၤကန့ၣ် KNU ကဘျးလီၤက့ၤနၤ ကတၢၢ်လီၤနၤလၢသုမှဲကျိ ကတၢၢ်လီၤလၢဃိၣ်လိာ်ကျိ ဒီးယကွၢ်ပှၤထံချၢကီၢ်ချၢက့ၤဒီဒူၣ်က့ၤဟဲက့ၤဟဲမး ယတနၢ်ဟူမး KNU တၢၢ်လီၤလၢသုမှဲကျိ ဘျးလီၤက့ၤလၢ တခွဲဘိလိၤ တၢၢ်လီၤလၢဃိၣ်လိာ်ကျိအိၣ်နီတဂၤဘၣ်. နာ်က့ဒီးတၢ်လၢယအဲၣ်ဒိးတဲပှၤလၢအကွဲး comment တၢ်သ့ၣ်တဖၣ်န့ၣ်ဒီး ဆိကမိၣ်ခံ အန့ၣ်ပှၤတနီၤနီၤလၢ အမ့ၢ်ဃ့ၢ်တၢ်မ့ၢ်တဘျဲးယွၤမ့ၢ်တနုာ်န့ၣ် ကဆိကမိၣ်လၢ KNU န့ၣ် ကအၢကသီ တမ့ၢ်ပှၤဂ့ၤပှၤဝါဘၣ်. နာ်က့ဒီး တၢ်လၢ ပကွဲး comment န့ၣ် ပဘၣ်ကွၢ်က့ၤ ပမ့ၢ် comment န့ၣ် အန့ၣ်ပတဲလၢပအဲၣ် KNU ပတဲလၢပအဲၣ်ပတၢ်ကရၢကရိ, ပမ့ၢ်တဲကန့ၣ်န့ၣ်ဒီး ပထံၣ်ပတၢ်ကရၢကရိတဖုန့ၣ် မ့ၢ်တၢ်အၢတၢ်သီအတၢ်ကရၢကရိလီၤဒီး ပမ့ၢ် comment န့ၣ် ပဘၣ်ကွၢ်ထံယံာ်လီၤ. ပအဲၣ်ဒိးတဲပဒီပုၢ်ဒီဝဲၢ်န့ၣ် ပခိၣ်ပနၢ်န့ၣ်ဒီးအဂ့ၤအိၣ်ဒီဒူၣ်, ဒီးအတၢ်ဂံၢ်စၢ်ဒုကအိၣ်, ပှၤကိးဂၤဒဲးအိၣ်ဒီးတၢ်ဂံၢ်စၢ် ဘၣ်ဆၣ်နာ်က့တၢ်လၢယအဲၣ်ဒိးတဲခဲအံၤန့ၣ်ဒီး ပဝဲဒီပုၢ်ဒီဝဲၢ်တဂၤတဂၤလၢပ comment တၢ် ပဘၣ်ကွၢ်ထံ ပမၤစၢၤ ပတဲလၢပအဲၣ်ပပှၤကလုာ် ပတဲလၢပမၤစၢၤလိာ်သးန့ၣ် ပသုတလီၤဂာ်တၢ်အုၣ်ဘၣ်ထုတဂ့ၤ. အန့ၣ် တၢ်န့ၣ်အဝဲန့ၣ် တၢ်တဲတခါအန့ၣ်ဝဲ တၢ်တဲတခါလၢယတဲခဲအံၤ, တၢ်ခံခါတခါယအဲၣ်ဒိးတဲ ခဲအံၤယကွၢ်လၢတၢ်ကစီၣ်အိၣ်ဖျါထီၣ်အါမး သန့တဘျုးဖျၢၣ်တဲဝဲ, ဒီးပှၤအါဂၤတဲဝဲ လၢ သုးက့လွံၢ် ပကလဲၤထီၣ်ဝဲဒၣ်သုးခိၣ်အဲၣ်ခွံတၢ်လီၢ်, ဒီးယက့ၤကွၢ်လၢ KIC အတၢ်တဲအိၣ်တခါနီၤ, KIC အတၢ်ကစီၣ်အိၣ်တခါ, ဒီး KIC န့ၣ်ဒီးပကိးလၢကွဲၤကလုာ် ကွဲၤကလုာ်န့ၣ်ဒီး လၢညါန့ၣ် ယပာ်လၢ ယဟဲအိၣ်လၢထံအကီၢ်န့ၣ် တိခိၣ်န့ၣ် ယသးခုမး ယထံၣ်ဘၣ်လၢယပှၤ ကွဲၤကလုာ်န့ၣ် ကိးဒၣ် Karen Radio, Radio Karen, ဒီးယကနၣ်ဒီး ယသူၣ်ခုသးခုအီၤ ပပှၤကလုာ် ဘၣ်ဃးတၢ်ကစီၣ်ဝဲၤကျိၤမ့ၢ်နီၤ, ပဝဲဒ်သိးပတၢ်တဲဟါဒ်တမ့ၢ်ဝဲဒၣ်, ပကတဲလၢဒ်သိးဝဲပတၢ်န့ၣ် တမ့ၢ်တၢ်ကစီၣ်ဝဲၤကျိၤဘၣ်, မ့ၢ်ဒၣ်လၢ ပုဂ္ဂိုလ်ရေး media ပုဂ္ဂိုလ်ရေး ပတၢ်ထံၣ် ပဟ့ၣ်ဒီးပတၢ်ထံၣ် ဒီးပဟ့ၣ်ဒီးပတၢ်နၢ်ဟူ ပတၢ်ကွၢ် ယါန့ၣ်လီၤ. ဒီးပတၢ်ဟ့ၣ်ခီဟ့ၣ်နီၤပတၢ်ထံၣ်လီၤ. တမ့ၢ်ဝဲဒၣ် တၢ်ကစီၣ်သန့ဘၣ် ဒ်သိးဝဲပတဲတၢ်ဆၢကတီၢ်မုၢ်ဆါတနံၤလၢပဒုးအိၣ်ထီၣ် YouTube channel မ့ၢ်ဒၣ်လၢ ပုဂ္ဂိုလ်ရေး နီၢ်တဂၤတၢ်ကွၢ် နီၢ်တဂၤတၢ်ထံၣ် နီၢ်တဂၤတၢ်တဲလီၤ. အဃိသတးန့ၣ်ဒီး ပမ့ၢ်က့ၤကွၢ်ကဒီး အန့ၣ် YouTube channel တဖျၢၣ်လၢ အယအဲၣ်ဒိးတဲလၢမၤကယကနၣ်ဝဲဒၣ် တၢ်ကစီၣ်ဝဲဒၣ်လၢဘၣ်ဃးလၢ Karen Radio သန့ဝဲဒၣ်တခါလၢ ပှၤကလဲၤထီၣ်ဝဲဒၣ်သုးခိၣ်အဲၣ်ခွံတၢ်လီၢ် ပူပီလိာ်အသးအါမး ကပာ်ဒီးသုးခိၣ်မူဂ့ၤသ့ၣ် ပာ်ဃုာ်ပှၤခိၣ်ပှၤနၢ်ပာ်ဒီဒူၣ် ဘၣ်ဒီး ဖိလ့သ့ၣ် ဒီဒူၣ်ဒီထၢ နာ်က့ယအဲၣ်ဒိးတဲကအံၤ ယၤတဂၤယတၢ်ကွၢ်မး, တမ့ၢ်ယထံၣ်ဆံးသုးက့လွံၢ်ဘၣ်, ဒီးတမ့ၢ်ယထံၣ်ဆံးခိၣ်နၢ်ဆၢန့ၣ်ဘၣ်, ဒီးတမ့ၢ်ယထံၣ်ဆံးစ့ၢ်ကီး သုးခိၣ်အဲၣ်ခွံသ့ၣ်ဘၣ်, နာ်က့ဒီးတၢ်လၢယအဲၣ်ဒိးတဲတခါန့ၣ်ဒီး တၢ်လၢသုးက့လွံၢ်တဘ့ၣ်န့ၣ်ဒီး အထံဖိကီၢ်ဖိန့ၣ် န့ၢ်ဘၣ် Facebook ဒီးယၤဒီဒူၣ်ဒီထၢ တဲသကိးပတၢ်ဒီးယၤဒီဒူၣ်ဒီထၢမး ဒီးတဲသကိးတၢ်ဒီးယၤဒီဒူၣ်ဒီထၢ, လၢအပူၤကွံာ်န့ၣ်ဆှၢန့ၢ်ယၤတၢ်ကလုၢ်ထီဘိထီဘိလီၤ. ပှၤတဆှၢန့ၢ်မၤကၢ်န့ၣ် အဲၣ်နၤကၢ်န့ၣ်, အန့ၣ်အဖိလ့မၤကၢ်န့ၣ် ကၠီပှၢ်မၤကၢ်န့ၣ်, ဒီးအဝဲသ့ၣ်န့ၣ်ဆှၢတၢ်ကစီၣ် တုၤဒၣ်လဲာ်လၢ အဝဲန့ၣ်အထီၣ်လၢယသးပှၢ်တဂၤန့ၣ် မ့ၢ်တဲလၢတၢ်ကတိၤလၢလဲၣ်လၢ အဝဲအိၣ်ဝဲဒၣ်လၢယၤကလးန့ၣ်ဒီး အဝဲန့ၣ် အဝဲမၢပကျဲးစၢးန့ၢ်အ phone တဖျၢၣ် ပမၤစၢၤအ phone ဒံး, ပမၤစၢၤအ phone, ပကျဲးစၢၤအ phone, ဒီးပဝဲန့ၣ်န့ၣ် အဝဲန့ၣ်ဒီး ပကတဲလၢတၢ်ကတိၤလၢာ်န့ၣ် မ့ၢ်ဟးန့ၣ်တကၠီၣ်အ phone ဘၣ်, memory တၢ်လၢအခိၣ်နူာ်လီၤ. Memory တၢ်, ဒီးအဝဲ ပတဲလဲၣ် အတအိၣ်ဃူသုးခိၣ်အဲၣ်ခွံဘၣ်, တအိၣ်ဃူပှၤနီတဂၤဘၣ်, အဝဲဒ်အမ့ၢ်ကမျၢၢ်တဂၤအသိး, ဒီးပမ့ၢ်တဲတၢ်ကတိၤလၢအကဲဝဲဒၣ် ကမျၢၢ်အထီၣ်လၢယ့လီၤ. ဒီးတအိၣ်ဃူပှၤနီတဂၤဘၣ်, နာ်က့န့ၣ် အဝဲတၢ်အိၣ်သးမ့ၢ်ဒ်လဲၣ်ဒ်လဲၣ် ဆှၢပၠးပှၤတဲပၠးပှၤထီဘိလီၤ. ဒီး phone န့ၣ် ပမၤစၢၤအီၤ, အဝဲမ့ၢ်ဟးမ့ၢ်လဲၤမ့ၢ်က့ၤန့ၣ် phone တဝံဝဲဘၣ်, phone တဝံဝဲ တဝံလၢအထီၣ်ခိၣ်မီၢ်အိၣ်ဘၣ်, ပာ်လၢအဟံၣ်ပာ်လၢအဒၢ ပမ့ၢ်တဲတၢ်ကတိၤလၢလဲၣ်န့ၣ် တဝံအ phone ဘၣ်, ဒီးမၤန့ၢ်တၢ်မနုၤမနုၤလဲၣ်န့ၣ် အဝဲန့ၣ် ပှၤလၢလဲၤမ့ၢ်အိၣ်တတီၤဒီးကၠီၣ်ထီၣ်ဝဲဒၣ် ဟဲဆှၢပၠးပှၤတဲပၠးပှၤတၢ်ကစီၣ်လီၤ. အကမၣ်ဖဲလဲၣ်အဘၣ်ဖဲလဲၣ်န့ၣ် ပသ့ၣ်ညါလီၤ. နာ်က့န့ၣ် ပှၤတဂၤလၢပမၤစၢၤအ phone ဒီးကဲဝဲထီၣ်လၢယ့လၢပဝဲပဂီၢ်လၢအဟ့ၣ်ပှၤတၢ်ကစီၣ်န့ၣ်ဒီး အဝဲတဲပၠးပှၤကါအံၤ, နာ်က့ဒီးသုးခိၣ်အဲၣ်ခွံန့ၣ် ပှၤသးဟ့အီၤခီဖျိလၢ အဝဲမၤဟးဂီၤဒၣ်ပနံာ်တၢ်ကၤ အကျဲတဘိလၢအဝဲဒၣ် သုးက့လွံၢ်အပဒိၣ်ပပှၢ်တနီၤလၢ မၤအီၣ် ပနံာ်တၢ်ကၤဒီးသုးမီၤစိရိၤ ဒ်အပူၤကွံာ်လဲၤဒွဲၣ်အူဝဲဒၣ် အဝဲဒၣ်အကါယိၤ သုးမီၤစိရိၤကါအခီပနံၣ်ကါယိၤမ့ၢ်ဂ့ၤ, ဒုးအိၣ်ထီၣ်တၢ်တခါခါန့ၣ် ခီဖျိလၢအဝဲဟဲဒိၣ်စိလၢပပှၤကလုာ် သုးက့လွံၢ်အတၢ်ပၢတၢ်ဆှၢပူၤ ဒီးမၤသကိးဒီးကီၢ်သူလ့ၤခိၣ်နၢ် KNU ခိၣ်နၢ်လၢသုးက့လွံၢ်တနီၤမၤအီၣ်မုၢ်ကျိၤဝဲၤကွာ် ထံဖိကီၢ်ဖိတဘၣ်သူၣ်ဘၣ်သးဝဲဘၣ်, အဂုာ်ထူဂုာ်ခဲမ့ၢ်ဂ့ၤ, ဟဲမၤသ့ၣ်ပှၢ်ဝၣ်ပှၢ်မ့ၢ်ဂ့ၤ, မၤလၢာ်မၤလ့မ့ၢ်ဂ့ၤန့ၣ်ဒီး ထံဖိကီၢ်ဖိတဘၣ်သးဘၣ်, မၤဘၣ်ပှၤသဲကျီ မၤဘၣ်ပှၤတိရ့ၣ်ကျီ, မၤဘၣ်ကျဲ မၤဘၣ်ကပူၤ မၤဘၣ်တၢ်အါမးအဃိ ထံဖိကီၢ်ဖိတဘၣ်သးဘၣ်, ဒီးသုးခိၣ်အဲၣ်ခွံလဲၤမၤဝဲန့ၣ်ဒီး ထံဖိကီၢ်ဖိန့ၣ်အိၣ်လၢ သုးခိၣ်အဲၣ်ခွံ အပဲကၢ်ပၤ 100% လီၤ. ဘၣ်ဆၣ်နာ်က့ဒီး ခီဖျိလၢအဝဲဆီၣ်သနံးက့ၤထံဖိကီၢ်ဖိ အဝဲသ့ၣ်မ့ၢ်ပှၤလၢအဒိၣ်အအါမ့ၢ်ဝဲ ပကတဲလၢကဲမိၢ်ကဲပၢ်လၢညါဒီး အဃိန့ၣ် ထံဖိကီၢ်ဖိန့ၣ် ဘၣ်သးလၢသုးခွဲးခွံလီၤ. ဘၣ်ဆၣ်နာ်က့ဒီး ခီဖျိဝဲဒိၣ်စိလၢအထံဖိကီၢ်ဖိဖီခိၣ် ဒ်သိးသုးမီၤစိရိၤအဃိန့ၣ် ထံဖိကီၢ်ဖိဘၣ်ပျံၤဘၣ်ဒီး ထံဖိကီၢ်ဖိဘၣ်အိၣ်ကီၢ်ဃါလီၤ. အတဘၣ်ဒီးထံဖိကီၢ်ဖိဘၣ်အၢၣ်လီၤ, အတဘၣ်ဒီးထံဖိကီၢ်ဖိဘၣ်အၢၣ်လီၤလီၤ. အဃိသတးန့ၣ်ဒီး လွဲန့ၢ်ကွဲန့ၢ်ထံဖိကီၢ်ဖိဒီး အဲၣ်ဒိးဒုးထံၣ်ကမၣ်ဝဲဒၣ်လၢ သုးခွဲးခွံလၢအတၢ်မၤတၢ်တဘၣ်ဘၣ်, ကျဲတလိၤဘၣ်, ကျဲတတီဘၣ်, ဘၣ်မနုၤလဲၣ်, ဒ်သိးလၢပှၤကအိၣ်ဃူက့ၤဒီး ပှၤသုတအိၣ်ဃူသုးခွဲးခွံတဂ့ၤအဂီၢ်, အဃိသတးန့ၣ်ဒီး ဖဲန့ၣ်ဒီး ထံဖိကီၢ်ဖိန့ၣ် သီၣ်တဘူၣ်သဲတဘူၣ်လီၤဒီး ဘၣ်တၢ်ဆီၣ်သနံးတဟဲသုးခွဲးခွံတဂၤ ဒီးသုးခွဲးခွံလၢအတၢ်ပညိၣ်တၢ်ကွၢ်စိန့ၣ် သုးမီၤစိရိၤန့ၣ် တဘၣ်ဟဲဒိၣ်စိလၢသုးက့လွံၢ်ဟီၣ်ကဝီၤနီတတီၤဘၣ်. ထံဖိကီၢ်ဖိကလဲၤသဘျ့မၤအီၣ်သဘျ့ဒၣ်ဝဲလၢ အတၢ်ဖံးတၢ်မၤဒၣ်ဝဲ, ဒီးက့ၤကွၢ်လၢ ခိၣ်နၢ်တနီၤတၢ်မၤဘၣ်ဃးဘၣ်ထွဲအသးလၢ company တၢ်ဖံးတၢ်မၤမၤဝဲဒၣ် သုးမီၤစိရိၤတၢ်ဖံးတၢ်မၤတၢ်မၤဘၣ်ထွဲန့ၣ် သုးခိၣ်ခွံန့ၣ်ဒီး တလီကီဝဲဒၣ်ဆၢထၢၣ်ဝဲတဲာ်တဲာ်တပျုာ်ပျုာ်ကန့ၣ်ဒီး ထံဖိကီၢ်ဖိန့ၣ် အတၢ်အဲၣ်ဘၣ်အီၤအိၣ်လၢအအိၣ်တခီပၤလီၤ. နာ်က့ဒီး ခီဖျိလၢ ပကရၢမိၢ်ပှၢ် ပတဲလဲၣ်သုးက့လွံၢ်ခိၣ်နၢ်တနီၤဟီန့ၣ်ဒီး အဲၣ်ဒိးဒိၣ်စိဝဲဒၣ်ဒ်န့ၣ်ဒီး ခီဖျိသုးခွဲးခွံန့ၣ် ကဲထီၣ်ဝဲဒၣ် မၤဟးဂီၤဝဲဒၣ် company သ့ၣ်တဖၣ်န့ၣ် တနီၤခီဖျိလၢ company န့ၣ် ဘၣ်ဃးဘၣ်ထွဲဒီးသုးမီၤစိရိၤ, ဒီးပမ့ၢ်ဘၣ်တဲန့ၣ်ဒီး သုးမီၤစိရိၤအီၣ်ဝဲ 10 န့ၣ်ဒီး ဟံၣ်အီၣ်ပှၤကညီတဘၣ်လီၤ. အဃိသတးန့ၣ်ဒီး သုးခွဲးခွံန့ၣ် မၤဟးဂီၤဝဲ, မၤဟးဂီၤဝဲအဃိန့ၣ်ဒီး ပှၤကွၢ်အီၤတမုာ်ဘၣ်, ပှၤထီဒါအီၤလၢကျဲဝဲန့ၣ် ဘၣ်တဲလၢအမၤတၢ်တဘၣ်ဘၣ်. ဒီး အနီၢ်နီၢ်အဝဲအတၢ်ပညိၣ် သုးခွဲးခွံအတၢ်ပညိၣ်တၢ်ကွၢ်စိန့ၣ် သုးမီၤစိရိၤ ဒ်သိးပတဲပက သုးမီၤစိရိၤန့ၣ် တဘၣ်ဆ့ၣ်နီၤလၢ သုးက့လွံၢ်ဟီၣ်ကဝီၤဘၣ်, တဘၣ်ဟဲဒိၣ်စိလၢအပှၤကလုာ်မၤအီၣ်တၢ်အလီၢ်ကျဲဘၣ်, အပှၤကလုာ်ကလဲၤသဘျ့က့ၤသဘျ့အဂီၢ်လီၤ. အဝဲန့ၣ် အဝဲတဲဝဲကန့ၣ်, ဒီးအဝဲန့ၣ်ကမျၢၢ်တဲပၠးပှၤကန့ၣ်, ဘၣ်မနုၤအဃိလဲၣ် ကမျၢၢ်ဝဲန့ၣ် ပမၤစၢၤအဖိလီၤ, အဃ့ပှၤဖိပမၤစၢၤအီၤ, ဒီး အဝဲန့ၣ်ဒီးအိၣ်လၢ မတၤတဂၤလၢပတယၢၤထီၣ်န့ၢ်သုအမံၤဘၣ်, ဒီးတကြၢးလၢတဲပၠးသးအမံၤဘၣ်. ပှၤဝဲန့ၣ်န့ၣ် ကအိၣ်လၢ KTLA တတဲဘၣ်, ကအိၣ်လၢ KNU တတဲဘၣ်, အဝဲဒ်မ့ၢ်ကမျၢၢ်တဂၤန့ၣ် အတမၤစၢၤပှၤနီတပှၤဘၣ်. အအိၣ်ဝဲဒၣ်တဂၤလၢတမၤဘၣ်ဃးဘၣ်ထွဲအသးလၢ ပှၤနီတဖုဘၣ်. နာ်က့ဒီး အလီၢ်မ့ၢ်အိၣ်လၢ ပှၤမဲာ်ပာ်ဆှၢဒီးမၤပာ်ဆှၢလီၤ, တဟးဝံဖိတဟးဝံဖးတကၠီၣ်တၢ်နီတမံၤဘၣ်. တမၤဘၣ်ထွဲဘၣ်ဃးသးလၢဖိဖး, နာ်က့တၢ်တခါခါန့ၣ် အဝဲဆှၢပၠးပှၤ, ဒီးတၢ်အိၣ်သးလၢသုးက့လွံၢ် အဝဲန့ၣ်သုးခွဲးခွံအတၢ်မၤမနုၤလဲၣ်ဒီး ဘၣ်မနုၤအဃိဘၣ်ထီဒါသုးခွဲးခွံ အဲၣ်ဒိးမၤသံသုးခွဲးခွံလဲၣ်န့ၣ်ဒီး မ့ၢ်ဒၣ် ပအဲၣ်ဒိးမၤသံသုးခွဲးခွံထီဒါသုးခွဲးခွံန့ၣ် မ့ၢ်ဒၣ် ကျဲတဘိလၢ အဝဲတအဲၣ်ဒိးဝဲဒၣ်ပယီၤ company ဘၣ်ဃးတၢ်ဘၣ်ထွဲ မဲာ်သမံးခံ မဲာ်သမံးပၤမ့ၢ်ပယီၤ company တဘၣ်အိၣ်လၢ သုးမီၤစိရိၤ company န့ၣ် တဘၣ်ဟဲအိၣ်လၢသုးက့လွံၢ်ပူၤဘၣ်ဒီး ထီဒါဝဲအဃိန့ၣ်ဒီး ပှၤသးဟ့အီၤ, ပှၤဘၣ်မနုၤလဲၣ် ပှၤသးဟ့အီၤတဖုန့ၣ် မၤသကိးတၢ်ဒီးသုးမီၤစိရိၤခီဖျိလၢ တၢ်မၤအီၣ်မုၢ်ကျိၤဝဲၤကွာ် တၢ်မၤအီၣ် company အဃိသတးန့ၣ်ဒီး ပှၤဖုန့ၣ်ဒီး အဝဲန့ၣ်ထီဒါဝဲသုးခွဲးခွံ, ဒီးထံဖိကီၢ်ဖိစ့ၢ်ကီး ဘၣ်သူၣ်ဘၣ်သးလၢသုးခွဲးခွံ အတၢ်ကွၢ်တၢ်မုၢ်လၢ်အတၢ်ပညိၣ်န့ၣ်ဒီး ထံဖိကီၢ်ဖိန့ၣ် ဘၣ်သးအီၤ, ဒီးကဟုကယာ်အီၤလီၤ. သုးခွဲးခွံတဂၤန့ၣ် ထံဖိကီၢ်ဖိလၢအဟဲဆှၢပှၤတၢ်ကစီၣ်လၢအကဲဝဲထီလၢ်ယ့တဂၤန့ၣ်တဲလဲၣ်, သုးခွဲးခွံန့ၣ် မ့တမ့ၢ်လၢ ထံဖိကီၢ်ဖိဆီၣ်ထွဲအီၤန့ၣ် အကတကျၢၤတုၤထဲဘၣ်. ပှၤအဲၣ်ဒိး ထံဖိကီၢ်ဖိလဲၤဃ့ကျိလၢသုးခွဲးခွံအိၣ်ဒီဒူၣ်, အဲၣ်ဒိးကဲသုးခွဲးခွံအသုးဒီဒူၣ်, သုးခွဲးခွံအတဲလၢသးကျိ သးတၢ်ပီးတၢ်လီတလၢတပှဲၤဘၣ်. ဒီးတနီၤကျါန့ၣ် အဲၣ်ဒိးဟဲကဲသုးဒီဒူၣ်လီၤ. လၢအဲၣ်ဒိးမၤသကိးဒီးသုးခွဲးခွံဒီဒူၣ်, ဘၣ်မနုၤလဲၣ်န့ၣ်ဒီး ခီဖျိလၢသုးခွဲးခွံန့ၣ် တၢ်ပီးတၢ်လီ ပတဲလဲၣ် တၢ်စုတၢ်ကဝဲၤတပှဲၤဘၣ်. ဒီး အဃိသတးန့ၣ်ဒီး ထံဖိကီၢ်ဖိတဲဝဲကန့ၣ်, ဒီးအဝဲန့ၣ်တမ့ၢ်ပတဲဘံၣ်မဲာ်ဘၣ်, ထံဖိကီၢ်ဖိဆှၢပှၤတၢ်ကလုၢ်အိၣ်, ပမ့ၢ်ဆှၢပၠး မ်ပတအဲၣ်ဒိး ပတကြၢးပာ်ဖျါထီၣ်ပှၤကလုာ်တဂၤန့ၣ်လၢ media ဘၣ်. အဝဲန့ၣ်တခါ, ဒီးသုးခိၣ်အဲၣ်ခွံန့ၣ် ထံဖိကီၢ်ဖိအဲၣ်ဘၣ်အီၤ, ဒီးထံဖိကီၢ်ဖိန့ၣ်အဲၣ်ဒိးဃူအီၤ, ဘၣ်ဆၣ်နာ်က့ ထံဖိကီၢ်ဖိန့ၣ်ပျံၤဝဲဒၣ် KNU ခိၣ်နၢ်တနီၤလၢသုးက့လွံၢ်, အဝဲအဲၣ်ဒိးဒိၣ်စိဝဲဒၣ် ခီဖျိလၢအဝဲမ့ၢ်ကရၢတဖုလၢအိၣ်တ့ၢ်လၢမိၢ်ကၠိပာ်ဃာ်လံဒီး အနံၣ် 76 နံၣ်လံ KNU အတၢ်မၤန့ၣ်ဒီး ခီဖျိထံဖိကီၢ်ဖိန့ၣ်ဘၣ်ပျံၤဘၣ်က့ၤအီၤ, ဒီးထံဖိကီၢ်ဖိန့ၣ် အဲၣ်ဒိးအိၣ်ဃူလၢသုးခိၣ်အဲၣ်ခွံ အဲၣ်ဒိးမၤသကိးဒီးသုးခိၣ်အဲၣ်ခွံလီၤ. ဘၣ်ဆၣ်နာ်က့ KNU ခိၣ်နၢ်န့ၣ် ဒိၣ်စိလၢအဖီခိၣ်အဃိသတးန့ၣ် အဝဲန့ၣ်ဟူးထီၣ်ဝဲတဘူၣ်လၢၤဘၣ်, တဲဝဲတဘူၣ်လၢၤဘၣ်. ပမ့ၢ်တဲလၢ သုးခိၣ်အဲၣ်ခွံတဂ့ၤဘၣ်ဒီး အဝဲဘၣ်တဲပိာ်ပှၤခံတဂ့ၤဘၣ်န့ၣ်, အဒ်သိးလီၤ ပမ့ၢ်က့ၤကွၢ်န့ၣ် တလီၤဆီဒီး သုးမီၤစိရိၤမၤဝဲဒၣ် အန့ၣ် ဆ့မုၢ်လၢညါတဂၤဒီး ပမ့ၢ်က့ၤကွၢ်လၢ ခဲန့ၣ်န့ၣ် Free Asia တဲဝဲ မၤလံပှၤမၤလံ, မၢပှၤမါသူကွၢ်, မၢပှၤဝၤသူကွၢ် ပှၤမါ အမုာ်ဘၣ်နါက့ဧါ, န့ၢ်ဒၣ်တၢ် ပှၤမၤနမါဟီဒီး နဘၣ်သံကွၢ်အီၤလၢအမုာ်ဘၣ်နၤက့ၤအခါဒီး အလၢ်လၢ်သံကွၢ်တလီၤက့ၤဘၣ် နာ်က့ဒီး တသံကွၢ်ဘၣ်ဒီး ပာ်တီၢ်နၤလၢ နချၢဃံပာ်တီၢ်တပျီဒီး ကျိဒံၣ်ပာ်ဆဲးတိၢ်ဒီး လၢဒီးနမဲာ်သၣ်ပာ်ဒဲလီၤပျၢ်လီၤဒီး မၤသ့ဧါ နဘၣ်သံကွၢ်နမါ အမုာ်ဘၣ်နၤက့ၤဧါ ဒီးနမါဒၣ်တၢ် ဖိအိၣ်နံၣ်ခံလါဒီး ပှၤမၤအၢမၤသီတဘၢန့ၣ်ဒီး မၤသ့ဧါ ဘၣ်တဲမုာ် အဃိသတးန့ၣ်ဒီး KNU အတၢ်မၤ KNU တမ့ၢ်ဘၣ်နီၤ တကိးဂၤဒဲးဘၣ် တကိးဖုဒဲးဒီး ကိးဂၤဒဲးအခိၣ်နၢ်လၢသုးက့လွံၢ်တနီၤမ့ၢ်နီၤ ခိၣ်နၢ်လၢသုးက့လွံၢ်တနီၤန့ၣ် ထံဖိကီၢ်ဖိတဲပျးပှၤလီၤနီၤ ထံဖိကီၢ်ဖိမ့ၢ်လီတၢ်န့ၣ် ကဲပလီတၢ်လီၤ ထံဖိကီၢ်ဖိတနီၤနီၤ တအဲၣ်ဒိးမၤသကိးတၢ်ဒီး KNU အဲၣ်ဒိးမၤသကိးဒီးသုးခိၣ်အဲၣ်ခွံ ဘၣ်ဆၣ်လၢ KNU ခိၣ်နၢ်တနီၤဆီၣ်သနံးဝဲလၢသုးက့လွံၢ်ခိၣ်နၢ်တနီၤဆီၣ်သနံးထံဖိကီၢ်ဖိလီၤန့ၣ် သုးခိၣ်အဲၣ်ခွံအဂ့ၤနာ်က့ ကဘၣ်တဲဝဲတဂ့ၤဘၣ်လီၤ. ဘၣ်မနုၤလဲၣ် တလီၤဆီဒီးသုးမီၤစိရိၤအတၢ်မၤဘၣ်. အဃိလၢကျဲတဘိအံၤန့ၣ်ဒီး ပထံၣ်ဘၣ်လၢ ယတအဲၣ်ဒိးတဲဘၣ်တၢ်ဂ့ၢ်ဝဲန့ၣ် ထံဖိကီၢ်ဖိတဲပျးယၤဖးယံာ်လံ သုးက့လွံၢ်တၢ်ဂ့ၢ်န့ၣ် ယတအဲၣ်ဒိးတဲဘၣ် ဘၣ်မနုၤလဲၣ် ပံပာ်အ့ၣ်နီၢ်အဃိန့ၣ် ဘၣ်ယၤတမုာ်ဘၣ်. အဃိသတးန့ၣ်ဒီး ထံဖိကီၢ်ဖိတဲဝဲန့ၣ် တနီၤကျါအဲၣ်ဒိးဆီၣ်ထွဲလၢသုးခိၣ်အဲၣ်ခွံလီၤ. ဘၣ်မနုၤလဲၣ် သုးခိၣ်အဲၣ်ခွံအတၢ်ဂဲၤဆၢထၢၣ်ဘၣ်လံ သုးခိၣ်အဲၣ်ခွံအတၢ်ဂဲၤဆၢထၢၣ် တလီၤကီဝဲလၢသုးမီၤစိရိၤအိၣ်လၢသုးက့လွံၢ်ပူၤဘၣ်. ဘၣ်ဆၣ်နာ်က့ဒီး သုးက့လွံၢ်ခိၣ်နၢ်တနီၤ ဆီၣ်သနံးထံဖိကီၢ်ဖိ, ထံဖိကီၢ်ဖိ မ့ၢ်ထံၣ်နာ်က့လၢသုးခိၣ်အဲၣ်ခွံဂ့ၤန့ၣ် ကဘၣ်တဲလီၤတဂ့ၤဘၣ်လီၤ. ဒ်သိးယတဲဝဲ ဆ့လၢပယီၤမၤတရီတပါအီၤတဂၤန့ၣ်ဒီး မ့ၢ်ကၢၢ်န့ၣ် ပှၤမၤနမါ နဘၣ်သံကွၢ်အီၤ အဘၣ်နၤမုာ်က့ၤဧါ လၢနဒၣ် ပှၤမၤနမါဟီဒဲးဒီး တဲလၢကီးဘၣ်နၤမုာ်ဧါဒီး တကြၢးတဲကီးဘၣ်ဒီး တတဲဘၣ်ဒီး ပှၤထိၣ်တံၢ်ဒီးကျိဒီး ပှၤထူတံၢ်ယီၢ်တံၢ်, အဃိသတးန့ၣ်ဒီး နဘၣ်သံကွၢ်နမါ နမါဂၤနာ်က့ဒီး ပှၤဂဲၤနၤဒၣ်တမ့ၢ်ဂီၢ်နဝၤဘၣ် နဘၣ်တဲကီးမုာ်ဧါဒီး တဲတလီၤက့ၤဘၣ်ဒီး တတဲဘၣ်ဒီး ပှၤကဂီၤနမဲာ် ပှၤအံၣ်နနုာ်ခိၣ် နကီၢ်တကဲဒီး နဘၣ်တဲမုာ်, သုးက့လွံၢ်အတၢ်မၤန့ၣ် အတၢ်သးမၤသးဒ်သိး တၢ်ဆီၣ်သနံးသုးခိၣ်အဲၣ်ခွံခဲအံၤန့ၣ် အဒ်သိး သုးမီၤစိရိၤဆီၣ်သနံးဝဲဒၣ် အဝဲဒၣ် ဆ့လၢညါလၢအမၤတရီတပါဆ့တဂၤလၢ နမ့ၢ်က့ၤကွၢ်လၢတၢ်ကစီၣ်လၢ Free Asia တဲဝဲလၢညါအိၣ် တၢ်ကစီၣ်ဝဲန့ၣ်အပူၤကွံာ် ဘၣ်ယၤမူဟိမ့ၢ်တယံာ်ဘၣ်လီၤ. ယနၢ်ဟူဘၣ် ယကနၣ်ဘၣ်. အဃိသတးန့ၣ်ဒီး တၢ်လၢယအဲၣ်ဒိးတဲခဲအံၤန့ၣ် ကျဲဝဲန့ၣ်တဘၣ်လၢၤဘၣ် ကညီဖိ ပတၢ်မိၣ်န့ၢ်သးလီကျဲဝဲန့ၣ် တမ့ၢ်ကျဲဝဲန့ၣ်ဘၣ်. ဆီၣ်သနံးလိာ်သးတဂ့ၤ. ပျဲထံဖိကီၢ်ဖိလၢ ထံဖိကီၢ်ဖိတဲသဘျ့တၢ်, တၢ်မ့ၢ်တဘၣ်န့ၣ်ဒီး ဒ်သိးဖုသူရိၣ်မဲခိၣ်ကျၢၢ်တဲဝဲဒၣ်လီၤ. ဖုဘီတဲလီၤ. တၢ်တဘၣ်န့ၣ် ကဘၣ်တဲသကိးလီၤ. တၢ်တတီန့ၣ် ပဘၣ်တဲတတီဘၣ်လီၤ. တၢ်တဂ့ၤန့ၣ် ပဘၣ်တဲတဂ့ၤဘၣ်လီၤ. တၢ်တဂ့ၤပဘၣ်တဲဂ့ၤ တၢ်တဝါကဘၣ်တဲဝါန့ၣ် တမ့ၢ်အလီၢ်ဘၣ်. ပမ့ၢ်မၤဒ်န့ၣ်န့ၣ် တၢ်လဲၤထီၣ်လဲၤထီအဝဲတန့ၢ်ဘၣ်. အဝဲန့ၣ်ယၤတဂၤယတၢ်ကွၢ် ယတၢ်ကနၣ် ယတၢ်ပဲာ်ထံနီၤဖးလၢ media ဝဲန့ၣ်ဒီး သုမ့ၢ်သးဟ့ယၤသးဟ့, ပှၤလၢအတ့လီၤယၤနၤဒီး ယတဲတၢ်မ့ၢ်တၢ်တီလီၤ. ဘၣ်မနုၤလဲၣ် ပှၤတဲပျးပှၤ ပှၤဆှၢပျးပှၤတၢ်ကလုၢ်အိၣ်, ပှၤလၢအတဲပျးပှၤတၢ်ကစီၣ်န့ၣ် ပပှ့ၤန့ၢ်အ phone, ပကျဲၤန့ၢ်အ phone, ပမၤစၢၤအ phone လိၣ်ဘၣ်ဝဲ တၢ်ဘံၣ်တၢ်ဘၢပမၤစၢၤအီၤ. အဃိသတးန့ၣ် ပမၤစၢၤအီၤဒီးတဲပျးပှၤတၢ်အိၣ်သး, ပတဲအီၤတဲပျးပှၤသုးက့လွံၢ်အတၢ်ဂ့ၢ်တကဲး, တဲပျးပှၤရှဲရှဲဒ်သိးပသု ပတၢ်တဲသုတကမၣ်တဂ့ၤ. ပမ့ၢ်တဲဒီး ပအိၣ်လၢအဟဲပတသ့ၣ်ညါဒီး အကလီၤဂာ်ဒ်ပတဲဆူးတဲဆါပှၤလၢအမၤတ့ၢ်တၢ်သ့ၣ်တဖၣ်, ဒီးပသုတဟဲကဲထီၣ်လၢပတဲကမၣ်ပှၤဂၤတဂ့ၤအဂီၢ်န့ၣ်ဒီး ဃိထံၣ်န့ၢ်ပှၤမ့ၢ်လီၤတံၢ် တဲပျးပှၤတၢ်မ့ၢ်လီၤတံၢ်ဒ်သိးပတဲပျးပှၤညီလၢ media ကဘၣ် ဒီးထံဖိကီၢ်ဖိတဂၤဒီးတဲပျးပှၤကန့ၣ်, ဒီးရှဲပျးပှၤကန့ၣ်, ဒီးအဝဲတဲပျးပှၤန့ၣ် ကဘၣ်ထီၣ်နံၤလဲ, ဒီးကဘၣ်ဆှၢန့ၢ်ပှၤလၢတၢ်ကလုၢ်တကျိၤတကျိၤ ဒီးပဆှၢခိၣ်ခံနံၤကီးတကျိၤ, အဝဲမ့ၢ်က့ၤန့ၣ် Facebook န့ၣ် ဖျိးဝဲတဘျီဃီလီၤ. Messenger သ့ၣ်မတၤသ့ၣ်န့ၣ်ဒီး ဖျိးဝဲအ Facebook လီၤ. တသူ Facebook ဘၣ်, ဒီး phone န့ၣ်ဒီး က့ၤဒ်န့ၣ်တကၠီၣ်ဝဲဘၣ်. အဃိန့ၣ် တဲပျးပှၤတၢ်ခဲလၢာ် အဃိန့ၣ် ပပှၤကလုာ်အကျါန့ၣ်ဒီး အတၢ်မ့ၢ်တၢ်တီအိၣ်တအိၣ်န့ၣ် ထံဖိကီၢ်ဖိရှဲပျးပှၤဒီး ပရှဲပျးက့ၤသုလၢ media လီၤ. အဝဲန့ၣ်ဒီး ဆိကမိၣ်မ့ၢ်ထံ ကလီကီထံကီၢ် ပဘၣ်လဲၤဒုးလိာ်ယၤလိာ်သး အဃိသတးန့ၣ်ဒီး တမ့ၢ်အလီၢ်လၢၤဘၣ်. ပနၢ်ဟူလၢကလဲၤထီၣ်ဒုးသုးခိၣ်အဲၣ်ခွံ, ကမၤပျိဝဲသုးခိၣ်အဲၣ်ခွံ, အဲၣ်ဒိးဟံးဝဲသုးခိၣ်အဲၣ်ခွံခိၣ်သးဃံ, ဘၣ်မနုၤလဲၣ်ဒီး အသးဟ့လၢတၢ်မနုၤလဲၣ် ထံဖိကီၢ်ဖိတဲဘၣ် အသးဟ့ဝဲလၢ လဲၤမၤဟးဂီၤဒုၣ်ဒါအခီပနံၣ်, လဲၤဒွဲၣ်ဒုၣ်ဒါ အကါထဲၣ်တၢ် ကါကွၢ်တၢ်, တၢ်ကျါန့ၣ်ဝဲန့ၣ် တမ့ၢ်ဝဲဒၣ်ကီၢ်သူလ့ၤခိၣ်နၢ် KNU ခိၣ်နၢ်တၢ်ဘၣ်. ခီလၢသုးမီၤစိရိၤအပဒိၣ်ပပှၢ်တၢ်, ဒီးလၢဟဲမၤအီၣ်တၢ်အဃိ ဟဲပာ်အဃိန့ၣ် သုးခိၣ်အဲၣ်ခွံလဲၤဒွဲၣ်ဝဲန့ၣ် သးဟ့သုးခိၣ်အဲၣ်ခွံ, ထီဒါသုးခိၣ်အဲၣ်ခွံတဲာ်တဲာ်လီၤ. အဲၣ်ဒိးမၤလီၤမၢ်ဝဲသုးခိၣ်အဲၣ်ခွံလီၤ. ဒီးအဝဲန့ၣ် အဲၣ်ဒိးမၤလီၤမၢ်စံယိဝဲဒၣ် KTLA လၢအမၤသကိးတၢ်သ့ၣ်တဖၣ်စံးဝဲ ဒ်သိးတၢ်ဟဲက့ၤမၤသကိးက့ၤတၢ်ဒီးဘျီန့ၣ်ဒီး မ့ၢ်အိၣ်ဒီးသုးခိၣ်အဲၣ်ခွံတဂၤန့ၣ်ဒီး ကမၤပျိဝဲလီၤ. ဒီးကမၤပျိဆိဝဲဒၣ် ကစံယိဆိဝဲဒၣ် KTLA တဖုဘၣ်တဖုတဖုဘၣ်တဖုလၢသုးက့လွံၢ်ပူၤ, ဒ်သိးအတၢ်မ့ၢ်ဟဲက့ၤမၤသကိးဒီး ကမၤစၢၤဝဲဒ်သိးကျိချံဘၣ်သး ကလီဘှါဝဲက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 ဲ, ကနုာ်န့ၢ်ဝဲအသးတကဲကဲလီၤ. အန့ၣ်ထံဖိကီၢ်ဖိတဲပၠးပှၤလီၤ. မၤဝဲကယီကယီတုၤလၢအတၢ်နုာ်လၢအထၢၣ်မ့ၢ်လဲၣ် မ့ၢ်အိၣ်ဒီးသုးခိၣ်အဲၣ်ခွံဂၤန့ၣ် ကမၤဝဲတုၤအပျိလီၤ. အဝဲန့ၣ် ခီဖျိလၢ ဒ်သိးပတဲလဲၣ် KTLA လၢသုးက့လွံၢ်န့ၣ်အိၣ်တဘျုးဖု, အဒ်သိး ဖိအဲၣ် ဖိအဲၣ် သုးခိၣ်ဖိအဲၣ်မ့ၢ်ဂ့ၤ သုးခိၣ်တဘျုးဂၤဧါ, လၢညါန့ၣ် အကဲဘၣ်ယ friend ဖဲအိၣ်တဘျုးဂၤလီၤ. သုးခိၣ်လၢယကိးထီၣ်မံၤ ဘၣ်တလၢာ်ဘၣ် ခိၣ်နၢ်တဘျုးဂၤလၢ နာ်က့န့ၣ်ခဲန့ၣ် ပထံၣ်ဘၣ်လၢ ထံဖိ ပှၤတဂၤန့ၣ် ဟဲဆှၢလၢယၤတၢ်ကလုၢ်န့ၣ် စံယိဝဲ KTLA ထံဖိကီၢ်အသုးမုၢ်သံၣ်ဘိလၢ အတၢ်ကပၤန့ၣ် အတၢ်သးပာ်ဃုာ်ဒီးတဘျုးလံ ယံာ်ယံာ်ဘျီန့ၣ် ထုဝဲကနံၣ်လီၤ. ထုဝဲမ့ၢ်နံၤဘျီန့ၣ် အိၣ်ဒီးသုးခိၣ်အဲၣ်ခွံဂၤန့ၣ် ကစှီၤက့ၤဝဲလီၤ. ဒီး သုသးဂဲၤထံဂဲၤကီၢ် သုစံယိ သုဒုၣ်သုဒါ သုစံယိတနံၤ တၢ်ပၢၢ်ဆၢ 76 နံၣ် ကဒဲကဒဲစံယိလိာ်သးဒီးမၤသံလိာ်သး ဒုးလိာ်သးယၤလိာ်သးန့ၣ် မတၤကန့ၢ်ခိၣ်ဖးလဲၣ်. သုးမီၤစိရိၤန့ၢ်ခိၣ်ဖး, ကျဲတဘိန့ၣ် ထံဖိကီၢ်ဖိတူၢ်လိာ်ဝဲတသ့ဘၣ်. လၢအအိၣ်လၢထံလီၢ်ကီၢ်ပူၤန့ၣ် ပဃုသ့ၣ်ညါဒီးတဲပၠးပှၤန့ၣ် ခိၣ်နၢ်ခဲန့ၣ် တမ့ၢ်လၢအကပညိၣ်ဝဲဒုၣ်ဒါဝဲကလီၤပှီၢ် သုးမီၤစိရိၤအကျဲကကတၢၢ်ဂီၢ် ပဘၣ်မၤဒ်လဲၣ်, ပဘၣ်ကူၣ်ဒ်လဲၣ်, ပဘၣ်ဃၣ်ဒ်လဲၣ်, ပကဘၣ်ဖီၣ်လိာ်စုဒ်လဲၣ်, ပဘၣ်တဲသကိးဒ်လဲၣ်န့ၣ် တအိၣ်ဘၣ်. အိၣ်ဒၣ်လၢကဒဲဒဲလၢဆိကမိၣ်လၢပကဘၣ်မၤအီၣ်ထူမၤအီၣ်ခဲမၤအီၣ်ပနံာ်တၢ်ကၤဒီး ပှၤလၢအထီဒါပှၤ ပှၤလၢအဂဲၤဆၢထၢၣ် ကြီကြၢးတၢ်ဖု ပကဘၣ်မၤလီၤပှီၢ်ဒ်လဲၣ်, ဒီးကဘၣ်ဆဲးကျိးဒီးဒုၣ်ဒါ ကဘၣ်ဃ့တၢ်ဟ့ၣ်ကူၣ်လၢဒုၣ်ဒါ ကဘၣ်မၤကတၢၢ်ဝဲအပှၤကလုာ်အကျဲန့ၣ် အဝဲန့ၣ်ပှၤကညီအတၢ်မုၢ်လၢ်ကွၢ်စိခိၣ်နၢ်တနီၤကျါတကိးဂၤဒဲးဘၣ်. သုးက့လွံၢ်အတၢ်မံမီၢ်အတၢ်ပျီၢ်သီန့ၣ် KTLA ဟဲဆီလီၤသး ပကဘၣ်မၤဒ်လဲၣ်, အဟီၣ်ခိၣ်တအိၣ်ဘၣ်. တၢ်ကတိၤဝဲတဲဝဲလၢ ပှၤဟီၣ်ခိၣ်တအိၣ်ဘၣ်န့ၣ် အဝဲန့ၣ်တၢ်ကတိၤဝဲန့ၣ် သုးမီၤစိရိၤအတၢ်ကတိၤ, သုးမီၤစိရိၤတဲ မင်းတို့ပြည်နယ်ဘယ်မှာလဲ, မင်းတို့တိုင်းပြည်ဘယ်မှာလဲ, အဝဲန့ၣ်ဒီးသုးမီၤစိရိၤတၢ်ကတိၤ, ခဲအံၤပှၤကညီကိးလီၤသးလၢ KNU ခိၣ်နၢ်တနီၤဒီး တဲကၤဝဲဒၣ် ကၠီၣ်နၢၤဒါဟီၣ်ခိၣ်ဖဲလဲၣ်, KTLA အဟီၣ်ခိၣ်ဖဲလဲၣ်. အဃိသတးန့ၣ် ပမ့ၢ်တဲလၢတၢ်ကတိၤလၢအလၢာ်ဟီန့ၣ်ဒီး လၢတၢ်ဘၣ်ထွဲဒီးသူၣ်လၢသးတကဲးဟီန့ၣ်ဒီး ယွၤအဲၣ်ဟီၣ်ခိၣ်ဖိ, ယွၤပာ်လီၤပှၤကညီလၢဟီၣ်ခိၣ်တဖျၢၣ်ညါအဖီခိၣ်, နအိၣ်လၢဟီၣ်ခိၣ်အဖီခိၣ်မ့ၢ်တအိၣ်ဘၣ်လီၤန့ၣ်ဒီး သုးမီၤစိရိၤတဲဝဲဒၣ်လၢ စီၤဘးအူကၠံ မင်းတို့တိုင်းပြည်ဘယ်မှာလဲ, မင်းတို့ပြည်နယ်ဘယ်မှာလဲ, ဒီးလဲၤပာ်လီၤကီၢ်ခိၣ်ဘးအူကၠံအစိၣ်လၢမုၢ်တမးပီၣ်လဲၣ်. ဒီးပဝဲပှၤကညီဖိစ့ၢ်ကီး ပတဲလိာ်ပသးလၢနဟီၣ်ခိၣ်တအိၣ်ဘၣ်, နဟီၣ်ခိၣ်တအိၣ်ဘၣ်န့ၣ်ဒီး တၢ်ကတိၤဝဲန့ၣ် မ့ၢ်တၢ်လၢအမၤလၢထီၣ်ပှဲၤထီၣ်ဝဲအသုးမီၤစိရိၤတၢ်ကတိၤဒီး မ့ၢ်ဒၣ်တၢ်မၤသးခုသုးမီၤစိရိၤအသးလီၤန့ၣ်ဒီး တၢ်လၢယၤတဂၤယအဲၣ်ဒိးတဲက့ၤလၢနၣ်ရံၣ်ဝဲန့ၣ် ဆိကမိၣ်အမ့ၢ်ထံ ဃံးအမ့ၢ်ဘျဲၣ် ပတၢ်ဂဲၤဆၢထၢၣ်ခဲန့ၣ် အကမၣ်လံဧါ ဘၣ်လံဧါ ပှဲၤလံဧါ တပှဲၤဒံးဘၣ်, မ့ၢ်တပှဲၤဒီးမၤပှဲၤက့ၤ မ့ၢ်တဘၣ်န့ၣ်မၤဘၣ်က့ၤ, တၢ်လၢပလိၣ်ဘၣ်ခဲအံၤန့ၣ်ဒီး ပတဲတၢ်ခဲလၢာ်ခဲဆ့န့ၣ် မ့ၢ်လဲၤလဲၤက့ၤက့ၤ လဲၤလၢခံက့ၤလၢညါ ခိၣ်ခံခိၣ်လာ်ဘၣ်ဆၣ်က့နီၤ, ပသးပှၢ်တဲဒီး ကတိၤလၢခွ့ၣ် ကနၣ်လၢခွီၣ်, ကတိၤလၢခွ့ၣ် ကနၣ်လၢခွီၣ်, ကနၣ်မ့ၢ်ထံ ယတၢ်စံးတၢ်ကတိၤအံၤ အဘၣ်မ့ၢ်ဂ့ၤ အကမၣ်မ့ၢ်ဂ့ၤ, ပကတိၤအါဒ်အကမၣ်ကအိၣ်လီၤ. အဘၣ်ခဲလၢာ်ဒ်တမ့ၢ်ဘၣ်, ဒီးအကမၣ်ခဲလၢာ်တမ့ၢ်စ့ၢ်ကီးဘၣ်. ဒီးမ့ၢ်ကြၢးဟံးန့ၢ်ဟံးန့ၢ် မ့ၢ်ကြၢးတဲာ်ကွံာ်တဲာ်ကွံာ် နာ်က့အဆၢကတီၢ် တၢ်လၢယအဲၣ်ဒိးတဲလၢနၣ်ရံၣ်တၢ်အါတကၢန့ၣ် ဆၢကတီၢ်ဘၣ်လံ ခိၣ်နၢ်ကညီဖိထံဖိကီၢ်ဖိသုးမုၢ်သံၣ်ဘိ ကၠီၣ်ထီၣ်သုမဲာ် အိးထီၣ်သုနါ မၤဃူမၤဖိးက့ၤတၢ် ဒုးလိာ်ယၤလိာ်လၢသးတဂ့ၤ. အခဲအံၤသုကလဲၤထီၣ်သုးခိၣ်အဲၣ်ခွံတၢ်လီၢ် ဒီးသုကလဲၤမၤလီၤပှီၢ်သုးခိၣ်အဲၣ်ခွံ ဒီးသုးခိၣ်အဲၣ်ခွံန့ၣ်ဒီး KTLA လၢသုးက့လွံၢ်သ့ၣ်တဖၣ်န့ၣ်ဒီး သုမ့ၢ်သ့ၣ်ညါလီၤသုသးလၢသုဖီၣ်တၢ်စုကဝဲၤ ယတၢ်မုၢ်လၢ်တၢ်ကွၢ်စိကလဲၣ် ဒ်န့ၣ်ဒီး သုကပာ်သူၣ်ပာ်သးတကီၢ်က့ၤ, သုကပာ်သူၣ်ပာ်သးတကီၢ်က့ၤ, နီၢ်လီန့ၣ်ကလီန့ၢ်သု နီၢ်ပျီၢ်န့ၣ်ကပျီၢ်န့ၢ်သု ပကကိးသုလၢ ပကကိးဟဲကိးလီၤသးလၢမိၢ် ပကကိးလီၤသးလၢပၢ်လၢသုဂီၢ်, ကိးလီၤသးလၢပုၢ် ကကိးလီၤသးလၢသုဝဲၢ်, ကအဲၣ်ဒိး ကအဲၣ်ဒိးဘိၣ်ဘံသု ကအဲၣ်ဒိးဘိၣ်ဃာ်သု နာ်က့ဒီး ပှၤသးပှၢ်တဲ တၢ်အၢတၢ်သီန့ၣ် ပျိာ်ဂ့ၤအသးလၢအဘ့ၣ်ခိၣ်, ဒီးတၢ်ဂ့ၤတၢ်ဝါန့ၣ် တၢ်ဖီၣ်ဘၢအီၤလၢတၢ်တဂ့ၤတဝါလီၤ. အဃိသတးန့ၣ်ဒီး ပာ်သူၣ်ပာ်သးကီးနီၤ, တၢ်လၢထူဧိၤလွဲဧိၤတၢ်နၢ်ထးသံန့ၣ်ဒီး တၢ်အိၣ်ဘၢအီၤန့ၣ် မ့ၢ်ဒၣ်လၢကၠီမုၢ်ကၠီကၤဟီၣ်ခိၣ် ဖိးသံဃာ်သံလီၤ. မ့မ့ၢ်လၢတၢ်တဂ့ၤတဝါန့ၣ်ဒီး ဖျါဝဲဂ့ၤဒိၣ်မးနီၤ. အဃိသတးန့ၣ်ဒီး ပာ်သူၣ်ပာ်သးသကိးတက့ၢ်နီၤ. တၢ်တဲလၢနၣ်ရံၣ်ဝဲန့ၣ်အါလံ, ပှၤကနၣ်ဝဲတကဲလၢၤဘၣ်န့ၣ်ဒီး ပကဘၣ်နာ်လီၤ. န့ၣ်ဒီးယစံးဘျုးဘၣ်ဒီပုၢ်ဒီဝဲၢ် မိၢ်ပၢ်သရၣ်သမါကိးဂၤဒဲး, ယွၤဆိၣ်ဂ့ၤဘၣ်သု, သုကပှဲၤဒီးဂံၢ်ဘါ သုတၢ်ပညိၣ်တၢ်ကွၢ်စိန့ၣ် မ်အိၣ်ဃူအိၣ်ဖိး လၢအဆိအချ့န့ၣ်တက့ၢ်. ဒီးပာ်သူၣ်ပာ်သးသကိးတက့ၢ်. ပတၢ်မၤယၤအကမၣ်အဘၣ်န့ၣ်ဒီး ပာ်သူၣ်ပာ်သးသကိးတက့ၢ်. ယွၤဆိၣ်ဂ့ၤသုကိးဂၤဒဲး, မ်ပှၤဒိကနၣ်ဖိအိၣ် ယွၤဆိၣ်ဂ့ၤသုကိးဂၤဒဲးတက့ၢ်. တၢ်ဘျုး.